ဟါလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ်နီၤ လါ August 3 သီနီၤ 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးခဲအံၤန့ၣ်နီၤ ယကပာ်ဖျါထီၣ်န့ၢ်သုနီၤ ထံဒိၣ်ကီၢ်လဲၢ်တၢ်ကစီၣ်လီၤဆီသ့ၣ်တဖၣ်နီၤ, ဒီးယကပာ်ဖျါထီၣ်ဝဲဒၣ်ဘၣ်ဃးမ့ၣ်အူအီၣ်တၢ်လၢ Athens, Greece နီၤ, ဒီးတနံၤညါအံၤန့ၣ် ပထံၣ်ဘၣ်ဝဲဒၣ်မ့ၣ်အူအီၣ်တၢ်အါမးနီၤ, အပူၤကွံာ်နီၤ တစှၤသီဘၣ်န့ၣ်နီၤ ယပာ်ဖျါထီၣ်ဝဲဒၣ်တၢ်ကစီၣ်ဘၣ်ဃးလၢ မ့ၣ်အူအီၣ်တၢ်လၢကီၢ်အမဲရကၤနီၤ, တၢ်လီၢ်တဘျုးတီၤနီၤ, တၢ်လီၢ်ဝးဝးညါနီၤ, မ့ၢ်ဝံၤန့ၣ်နီၤ မ့ၣ်အူအီၣ်စ့ၢ်ကီးတၢ်လၢ Canada ပှၢ်ပူၤနီၤ, ဒီးပနၢ်ဟူစ့ၢ်ကီးဝဲဒၣ်လၢနီၤ ခဲအံၤန့ၣ်နီၤ မ့ၣ်အူအီၣ်တၢ်လၢနီၤ Greece နီၤ Athens ဒၣ်ဝဲနီၤ, ဒီးမ့ၣ်အူအီၣ်တၢ်ဝဲန့ၣ်နီၤ လီၤပျံၤဝဲဒၣ်ဒိၣ်မးနီၤ, အဝဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်အံၤနီၤ, တၢ်ကစီၣ်လၢ Al Jazeera ပာ်ဖျါထီၣ်ဝဲဒၣ်နီၤ, ပှၤလီၢ်ကဝီၤဖိလၢအကယၤသ့ၣ်တဖၣ်လၢအအိၣ်ဘူးဝဲဒၣ်လၢနီၤ ပှၢ်လၢအဘူးဝဲဒၣ်လၢ Athens နီၤ, ဖဲန့ၣ်နီၤ ဟံၣ်ဖးဒိၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ ကဘၣ်စံၣ်ထီၣ်ကွံာ်ဝဲဒၣ်နီၤ, ခီဖျိဝဲဒၣ်လၢမ့ၣ်အူအီၣ်တၢ်နီၤ, ဒီး Tuesday နီၤ တနံၤညါအံၤန့ၣ်နီၤ အဝဲန့ၣ် Greece အဝ့ၢ်ခိၣ် Athens ဒၣ်ဝဲန့ၣ်နီၤ ပှဲၤဝဲဒၣ်ဒီးမ့ၣ်အူခုၣ်သ့ၣ်တဖၣ်နီၤ, ဒီးတၢ်လီၢ်တဘျုးတီၤလၢအဘူးဝဲဒၣ်ဒီး Thasio နီၤ, အဝဲန့ၣ် စီၤစိဒီး Athens 12 မံလၢ်ဃၣ်ဃၣ်ထဲန့ၣ်န့ၣ်နီၤ, ပှၤလီၢ်ကဝီၤဖိသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်စံၣ်ထီၣ်ကွံာ်ဝဲဒၣ်နီၤ, ဒီး ပှၤလီၢ်ကဝီၤဖိနီၤ အိၣ်လၢခူပူၤဝ့ၢ်ပူၤဒီးအဘူးဒီးမ့ၣ်အူအီၣ်တၢ်ဖဲန့ၣ်သ့ၣ်တဖၣ် အဝဲသ့ၣ်ပာ်တ့ၢ်ဝဲဒၣ်ဟံၣ်ဃီသိလ့ၣ် motorcycle သ့ၣ်တဖၣ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ စံၣ်ထီၣ်အိၣ်ဝဲပာ်စၢၤဝဲဒၣ်လၢ Athens လၢအကဲဝဲဒၣ်ဝ့ၢ်ခိၣ်နီၤ, ဖဲလၢမ့ၣ်အူအီၣ်တၢ်ဒီး မ့ၣ်အူခုၣ်လူၤဘၢကွံာ်ဝဲဒၣ်နီၤ, မူခိၣ်ပတဲတၢ်လဲၣ် မူကပိာ်လိၤဒ်န့ၣ်မ့ၢ်နီၤ, ဒီးမ့ၣ်အူအီၣ်တၢ်ဝဲအံၤန့ၣ်နီၤ အမ့ၢ်ဝဲဒၣ် မ့ၣ်အူအီၣ်တၢ်ဖးဒိၣ်ညါနီၤ, ဖးဒိၣ်ညါနီၤ, စးထီၣ်ဝဲဒၣ်လၢနီၤ 1900 နီၤ, 1965 လံၤလံၤန့ၣ်နီၤ, အဝဲအံၤန့ၣ် 1987 နီၤ, 1987 လံၤလံၤန့ၣ်နီၤ, အဝဲမ့ၣ်အူအီၣ်တၢ်တဘျီအံၤန့ၣ် မ့ၢ်ဝဲဒၣ်မ့ၣ်အူအီၣ်တၢ်ဒိၣ်ကတၢၢ်မ့ၢ်နီၤ, ဒီးပှၤလၢအအိၣ်ဘူးဝဲဒၣ်သ့ၣ်တဖၣ်စ့ၢ်ကီးနီၤ, ပှၤဘၣ်မူဘၣ်ဒါတဝဲနီၤ, တဲအဝဲသ့ၣ်လၢနီၤ ဘၣ်အိၣ်ကတဲာ်ကတီၤပာ်စၢၤသး ဘိးလီၢ်ဘိးကျဲပာ်စၢၤ, တၢခံသၢနီၤ, မ့ၢ်ဘၣ်စံၣ်ထီၣ်န့ၣ် အဝဲသ့ၣ်ဘၣ်စံၣ်ထီၣ်ဝဲလီၤနီၤ, ဒီးပှၤလၢအအိၣ်ဘူးဝဲဒၣ်လၢမ့ၣ်အူအီၣ်တၢ်သ့ၣ်တဖၣ်န့ၣ်နီၤ, တၢ်ဟ့ၣ်ကူၣ်အဝဲသ့ၣ်လၢကကၢတံၢ်ဃာ်ဝဲဒၣ်အတြဲၤသ့ၣ်မတၤသ့ၣ်နီၤ, ခီဖျိလၢနီၤ မ့ၣ်အူခုၣ်ဝဲန့ၣ်နီၤ, အဝဲန့ၣ် တီၢ်ဝဲဒၣ်နီၤ, တီၢ်ဝဲဒၣ်ဒိၣ်မး ဒီးကဲထီၣ်ဝဲဒၣ်ဘၣ်ဒိဝဲဒၣ်တၢ်အိၣ်ဆူၣ်အိၣ်ချ့သ့နီၤ, ဒီးမ့ၣ်အူအီၣ်တၢ်န့ၣ်နီၤ, ပမ့ၢ်ကွၢ်ဒၣ်လၢမ့ၣ်အူအီၣ်တၢ်န့ၣ် ပှၤတသံဝဲဒၣ်လၢ မ့ၣ်အူအီၣ်တၢ်အဃိဘၣ်နီၤ, ပှၤသံဝဲဒၣ်လၢအနၢဘၣ်ဝဲဒၣ်လၢနီၤ မ့ၣ်အူခုၣ်တခါန့ၣ်နီၤ, လၢအဝဲန့ၣ်ပတုာ်ဝဲဒၣ် oxygen ဒီးပှၤသံနီၤ, လၢတၢ်န့ၣ်အဃိန့ၣ်နီၤ, မ့ၣ်အူခုၣ်ဝဲန့ၣ် ကဲထီၣ်စ့ၢ်ကီးဝဲဒၣ်နီၤ တၢ်လၢအလီၤဘၣ်ယိၣ်နီၤ, dangerous လၢတၢ်အိၣ်ဆူၣ်အိၣ်ချ့အဂီၢ်နီၤ, ဒီး အဝဲန့ၣ် တၢ်ကိၢ်ဒိၣ်တလၢမ့ၢ်နီၤ, တနံၤညါအံၤန့ၣ် တၢ်ကိၢ်ဒိၣ်တလၢနီၤ, တၢ်ကိၢ်ဝဲဒၣ်လၢအဝဲန့ၣ် Mediterranean ပီၣ်လဲၣ်ကၢၢ်နံၤနီၤ, ဒီး Greek အဝ့ၢ်ခိၣ်န့ၣ် အိၣ်ဝဲဒၣ်လၢ Mediterranean ပီၣ်လဲၣ်ကၢၢ်နံၤနီၤ, ဒီးတၢ်ကိၢ်န့ၣ်နီၤ 100 ဘျဲၣ်ညါနီၤ, 107.6 Fahrenheit ညါနီၤ, လၢ Greek capital ဖဲန့ၣ်နီၤ, တၢ်ကိၢ်ဒိၣ်တလၢ, ဒီးတၢ်ကိၢ်ဒိၣ်ဝဲအံၤန့ၣ်နီၤ အကဲဝဲဒၣ်ဒ်သိးနီၤ မ့ၣ်အူမ့ၢ်အီၣ်တၢ်တစဲးတမှဲၤဒီး ခီဖျိလၢတၢ်ကိၢ်ဒိၣ်ဒံးအဃိန့ၣ် မ့ၣ်အူအီၣ်တၢ်န့ၣ်နီၤ အဝဲ ပတဲတၢ်လဲၣ် လဲၤတၢ်ချ့မးနီၤ, လဲၤတၢ်ချ့မးဒီး အီၣ်ဝဲဒၣ်တၢ်န့ၣ်နီၤ ဒိၣ်ဝဲဒၣ်နီၤ ဒီးလဲၢ်ဝဲဒၣ်နီၤ, ဒီးတကးဒံးဘၣ်နီၤ ထံကီၢ်လၢအဘူးဒီး Greece လၢအမ့ၢ်ဒၣ် Turkey နီၤ, Turkey နီၤ အဝဲန့ၣ်ထံကီၢ်စ့ၢ်ကီးနီၤ, ဒီးလၢအဝဲန့ၣ် Albania, Italy စ့ၢ်ကီးနီၤ မ့ၣ်အူအီၣ်စ့ၢ်ကီးဝဲဒၣ်နီၤ, ဒီးခီဖျိလၢမ့ၣ်အူအီၣ်တၢ်ဒ်အဃိန့ၣ်နီၤ Greece န့ၣ် အကဲဝဲဒၣ် tourist country နီၤ, Greek န့ၣ် အမ့ၢ်ဒၣ်ကီၢ်ဟ့လ့ၣ်, ကီၢ်ဟ့လ့ၣ်န့ၣ် အိၣ်ဝဲဒၣ်လၢတၢ်စံၣ်စိၤနုာ် တၢ်လီၢ်တၢ်ကျဲသ့ၣ် အိၣ်ဝဲဒၣ်အါမးလၢနီၤ, ပှၤလၢထံဂုၤကီၢ်ဂၤသ့ၣ်မ့ၢ် အဝဲသ့ၣ်လဲၤကွၢ်ကီဝဲဒၣ်နီၤ, လဲၤကွၢ်ကီဝဲဒၣ် ဘၣ်ဆၣ်ဒီးခီဖျိလၢမ့ၣ်အူအီၣ်တၢ်ဒ်အဃိန့ၣ်နီၤ တၢ်ပံးဃာ်ဝဲဒၣ်တၢ်လီၢ်တနီၤနီၤ, တၢ်လီၢ်တနီၤန့ၣ်နီၤ တၢ်ပံးဃာ်ဝဲဒၣ်နီၤ, ဒီး အဝဲန့ၣ် မ့ၣ်အူအီၣ်တၢ်ဝဲအံၤန့ၣ်နီၤ အဝဲန့ၣ် အဝဲသ့ၣ်တဲဒၣ်လၢနီၤ ကဲစ့ၢ်ကီးဝဲဒၣ်လၢမူခိၣ်ကလံၤသီၣ်ဂီၤတဘၣ်လီၢ်ဘၣ်စးနီၤ, ခီဖျိလၢတၢ်ကိၢ်ဃ့ထီဒိၣ်တလၢအဃိန့ၣ် သ့ၣ်ပှၢ်ဝၣ်ပှၢ်သ့ၣ်တဖၣ်န့ၣ် ဃ့ကၠိၣ်ဃ့ထီနီၤ, ဒီးအဝဲန့ၣ် ဒ်သိးကလံၤမုၢ်ဝဲဒၣ် storm မ့ၢ်နီၤ, ကလံၤမုၢ်ဒီးလီမ့ၢ်ဖျါဝဲစဲး ဒီးလၢအဝဲန့ၣ် လၢပှၢ်ပူၤန့ၣ်နီၤ တၢ်ကိၢ်ကၠီၤကန့ၣ်အဃိန့ၣ် မ့ၣ်အူကဲထီၣ်ဒီးအဝဲ မ့ၣ်အူဝဲန့ၣ်နီၤ လဲၤဝဲဒၣ်တၢ်ချ့မးနီၤ, ဒ်န့ၣ်အသိးနီၤ တၢ်လီၢ်အဝဲန့ၣ် တၢ်ဒုးဝဲဒၣ်နီၤ မ့ၣ်အူဝဲအံၤန့ၣ်နီၤ အဝဲသ့ၣ်ကဘီယူၤယဲၢ်ဘ့ၣ်လၢအခးလီၤဝဲဒၣ်ထံနီၤ အဝဲသ့ၣ်သူဝဲဒၣ်ကဘီယူၤလၢအခးလီၤဝဲဒၣ်ထံနီၤ five water dropping planes နီၤ helicopter နီၤ ဒ်န့ၣ်အသိးနီၤ အဝဲသ့ၣ်တဖၣ်န့ၣ်နီၤ ငါန့ၢ်ဝဲဒၣ် Russia အဝဲန့ၣ် amphibious နီၤ B200 amphibious န့ၣ် အကဲဒၣ်ကဘီယူၤတကလုာ်လၢနီၤ အယူၤဝဲဒၣ် ဒီးအခးလီၤဝဲဒၣ်ထံ ဒ်န့ၣ်အသိး အလဲၤနုာ်လီၤဝဲဒၣ်လၢထံကျါသ့နီၤ စံးတၢ်န့ၣ် ပကတဲတၢ်လဲၣ် အသ့ဝဲဒၣ်လၢအယူၤသ့ အသ့ဝဲဒၣ်လၢအယူၤလၢထံသ့စ့ၢ်ကီးဒ်န့ၣ်မ့ၢ်နီၤ. အဃိသတးန့ၣ် အဝဲသ့ၣ်ငါန့ၢ်ဝဲဒၣ်လၢ Russia အအိၣ်လၢသူဝဲဒၣ်လၢနီၤ တၢ်ကမၤလီၤပံာ်ဝဲဒၣ်မ့ၣ်အူနီၤ. ဒီးတဲဒၣ်သဝီတဘျုးဖျၢၣ်ဝဲန့ၣ်နီၤ အဝဲသ့ၣ်တဖၣ်ဘၣ်စံၣ်ထီၣ်ဝဲဒၣ်လံနီၤ ဘၣ်စံၣ်ထီၣ်ဝဲဒၣ်လံ ဒီးအဝဲန့ၣ် ဟံၣ်ဃီသ့ၣ်မတၤသ့ၣ်နီၤ တၢ်ဟးဂူာ်ဟးဂီၤသ့ၣ်အိၣ်စ့ၢ်ကီးနီၤ. ဒီးမ့မ့ၢ်ဒၣ်လၢ Turkey န့ၣ်နီၤ မ့ၣ်အူအီၣ်တၢ်အဃိန့ၣ်နီၤ ပှၤသံဝဲဒၣ်နီၤ မ့ၣ်အူအီၣ်တၢ်လၢ Turkey ဝဲအံၤန့ၣ်နီၤ ပှၤသံဝဲဒၣ်အိၣ်ဝဲဒၣ်ဃိးဂၤလံမ့ၢ်နီၤ. အဝဲအံၤန့ၣ်နီၤ မ့ၢ်ဒၣ်တၢ်ကစီၣ်ဘၣ်ဃးဝဲဒၣ်လၢအဝဲန့ၣ် ထံဒိၣ်ကီၢ်လဲၢ်နီၤ တၢ်အိၣ်သးနီၤ. ဘၣ်မနုၤဃိလဲၣ် ပထံၣ်ဘၣ်ဝဲဒၣ်တနံၤညါအံၤန့ၣ် တၢ်တတၢၢ်တနါမၤသးအါမးနီၤ ထံဒိၣ်ထီၣ်နီၤ အဝဲန့ၣ် မ့ၣ်အူအီၣ်တၢ်ခံခါဝဲအံၤန့ၣ်နီၤ မ့ၢ်ဒၣ်ဒိၣ်ကတၢၢ် ဒီးပနၢ်ဟူဘၣ်စ့ၢ်ကီးဝဲဒၣ်လၢတရူးကီၢ်မ့ၣ်အူ ထံဒိၣ်ထီၣ်န့ၣ် ပကွံတယၢၤထံဒိၣ်ထီၣ်န့ၣ်နီၤ တုၤခဲအံၤန့ၣ် ပှၤသံဝဲဒၣ်ထီၣ်ဘးဝဲဒၣ်လၢ 300 ဘျဲၣ်ညါနီၤ. အဃိန့ၣ် တၢ်ဆါတသရိာ်ဒီးလီၤနီၤ ပှၤသံဝဲဒၣ်လၢဟီၣ်ခိၣ်ဒီဘ့ၣ်န့ၣ်လၢအိၣ်လၢအကကွဲၢ်လံနီၤ. ဒီးခဲအံၤန့ၣ် မ့ၣ်အူအီၣ်တၢ်နီၤ တၢ်ကိၢ်ဃ့ထီဒိၣ်တလၢနီၤ မ့ၣ်အူအီၣ်တၢ်နီၤ လၢကီၢ်အမဲရကၤန့ၣ် ကလံၤ အဝဲန့ၣ် မုၢ်နုာ်နီၤ မုၢ်နုာ်တခီန့ၣ် ပီၣ်လဲၣ်ကၢန့ၣ်ကလံၤ Montana သ့ၣ် Oregon သ့ၣ်နီၤ အဝဲန့ၣ် Florida သ့ၣ် အဝဲန့ၣ် မ့ၣ်အူအီၣ်တၢ်နးမးနီၤ. မ့ၢ်ဝံၤန့ၣ် ပထံၣ်ဘၣ်ခဲခဲအံၤန့ၣ် အဝဲန့ၣ်လၢကီၢ်ယူရပၤန့ၣ် မ့ၣ်အူအီၣ်တၢ်လၢ Greece နီၤ ဒီး Turkish သ့ၣ်တဖၣ် Canada စ့ၢ်ကီး မ့ၣ်အူအီၣ်တၢ်စ့ၢ်ကီးလၢပှၢ်ပူၤမ့ၢ်နီၤ. ဒီးအဝဲသုးဃီၤသးလၢပှၤကမျၢၢ်အိၣ်လီၤချ့မးနီၤ. ဒီးဆူညါတခါန့ၣ်နီၤ Tyson အဝဲနီၤ Tyson Food Microsoft to require vaccination for US worker နီၤ. Tyson န့ၣ် အမ့ၢ်ဝဲဒၣ်နီၤ company လၢအထုးထီၣ်ဒၣ်တၢ်အီၣ်တၢ်အီလီၤဆီတၢ်ဖံးတၢ်ညၣ်အဒိၣ်ကတၢၢ်တဖျၢၣ်လၢဟီၣ်ခိၣ်ချၢနီၤ. ဒီး Tyson Food န့ၣ်နီၤ တဲဒၣ်လၢ အဝဲကမၢဝဲဒၣ် require ဝဲနီၤ require စံးတၢ်န့ၣ် နတဆဲးတသ့ဘၣ် က require ဒၣ်ပှၤမၤတၢ်ဖိလၢကီၢ်အမဲရကၤခဲလၢာ်န့ၣ် ကဆဲးဒၣ်ကသံၣ်ဒီသဒၢ ဒ်န့ၣ်အသိး Microsoft စ့ၢ်ကီးနီၤ က require ဝဲဒၣ်နီၤ အပှၤမၤတၢ်ဖိလၢကဘၣ်ဆဲးဒၣ်ကသံၣ်ဒီသဒၢနီၤ. ဘၣ်မနုၤဃိလဲၣ်နီၤ တၢ်ဆါရၤလီၤသးခဲခဲအံၤန့ၣ်နီၤ တၢ်ဆါဃၣ်ဝဲ လၢအမ့ၢ်ဒၣ် Delta variant ဝဲရၤလီၤသးချ့မးမ့ၢ်နီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ်နီၤ အဲၣ်ဒိးဝဲဒၣ်လၢပှၤမၤတၢ်ဖိဆဲးဒၣ်ကသံၣ်ဒီသဒၢနီၤ Microsoft အဝဲနီၤ Microsoft company လၢအဝဲန့ၣ် အဝဲ ထုးထီၣ်ဝဲဒၣ်နီၤ ဘိးဘၣ်ရၤလီၤဝဲဒၣ်နီၤ တၢ်ဘိးဘၣ်သ့ၣ်ညါလၢ Tuesday တနံၤညါအံၤနီၤ လၢပှၤမၤတၢ်ဖိခဲလၢာ်န့ၣ် ကဘၣ်ပာ်ဖျါထီၣ်ဝဲဒၣ် proof of vaccination နီၤ တၢ်ကီလၢ အဝဲသ့ၣ် ဝဲန့ၣ် ဆဲးဒၣ်ကသံၣ်ဒီသဒၢဝံၤလံ ဒီးကယဲၢ်လၢပှၤလၢအမၤသကိးတၢ်ဒီးခဲလၢာ်နီၤ ဒီးစးထီၣ်ကဟ့ၣ်ဝဲဒၣ်တုၤဝဲဒၣ်လၢလါ September နီၤ ဒ်န့ၣ်အသိး Google နီၤ company လၢအမ့ၢ်ဒၣ် Google Facebook သ့ၣ်တဖၣ်စ့ၢ်ကီးနီၤ အဝဲသ့ၣ်တဖၣ်စ့ၢ်ကီးနီၤ အဝဲန့ၣ် require ဝဲဒၣ်ပှၤမၤတၢ်ဖိလၢကဘၣ်ဆဲးဝဲဒၣ်နီၤ COVID-19 ကသံၣ်ဒီသဒၢနီၤ ဒီး Tyson ဒၣ်ဝဲန့ၣ်နီၤ အဝဲပှၤမၤတၢ်ဖိခဲလၢာ်ခဲဆ့လၢကီၢ်အမဲရကၤ ကအိၣ်ဝဲဒၣ် 560,000 ထဲန့ၣ်ညါနီၤ ဒီးအဝဲသ့ၣ်တဖၣ်န့ၣ်နီၤ ဆဲးဝဲဒၣ်ကသံၣ်ဒီသဒၢနီၤ တၢ်မၢဆဲးကသံၣ်ဒီသဒၢ ဒီးပာ်ပနီၣ်ဝဲဒၣ်နီၤ တုၤဝဲဒၣ်လၢ February ထီၣ်န့ၣ်နီၤ ဆဲးဒၣ်ကသံၣ်ဒီသဒၢ အဝဲန့ၣ် တဲဒၣ် စးထီၣ်ဝဲဒၣ်လၢလါ February ထီၣ်နီၤ တနံၣ်ညါအံၤပူၤမ့ၢ်နီၤ အသ့ၣ်မၤဝဲဒၣ်တၢ်ဆဲးဝဲဒၣ်ကသံၣ်ဒီသဒၢအ events န့ၣ် အဘျီတဘျုးဘျီညါအဃိန့ၣ် ပှၤဆဲးဒၣ်ကသံၣ်ဒီသဒၢဝံၤဒၣ်ခဲလၢာ်ဃၣ်ဃၣ်လံနီၤ လၢ cancer နီၤ အဝဲသ့ၣ်မၤဝဲဒၣ်ဒီး company တၢ်လီၢ်လၢ Springfield Arkansas ဖဲန့ၣ်နီၤ ဒီးဒ်န့ၣ်အသိးနီၤ ဟ့ၣ်စ့ၢ်ကီးဝဲဒၣ် bonus နီၤ ခံပီၢ်နီၤ လၢပှၤလၢအမၤလၢတၢ်မဲာ်ညါသ့ၣ်တဖၣ်လၢကဆဲးဝဲဒၣ်ကသံၣ်ဒီသဒၢနီၤ ဒီးဘၣ်ဃးဝဲဒၣ်လၢကသံၣ်တၢ်ဆဲးကသံၣ်ဒီသဒၢအံၤန့ၣ်နီၤ ပှၤတနီၤနီၤတူၢ်လိာ်ဒီးပှၤအါဂၤတတူၢ်လိာ်အိၣ်စ့ၢ်ကီးဝဲဒၣ်နီၤ တနီၤန့ၣ်တဲဒၣ်လၢ ကသံၣ်ဒီသဒၢတခါအံၤန့ၣ်နီၤ တၢ်ထုးထီၣ်ချ့ဒံချ့ဒု ပနာ်အီၤတသ့ဘၣ် ပဆဲးဝံၤဒီးတၢ်ဂ့ၢ်ကီကပိာ်ထွဲထီၣ်ခံဒ်လဲၣ်မး ပတသ့ၣ်ညါဘၣ်အဃိန့ၣ်နီၤ တအဲၣ်ဒိးဆဲးဘၣ်အိၣ်စ့ၢ်ကီး ဒ်န့ၣ်အသိး union နီၤ union စ့ၢ်ကီးဝဲထီဒါဝဲဒၣ် တၢ်ဆဲးကသံၣ်ဒီသဒၢတခါအံၤ ဘၣ်မနုၤဃိလဲၣ်တဲဒၣ်လၢနီၤ တၢ်ဆဲးကသံၣ်ဒီသဒၢန့ၣ်နီၤ တနီၤနီၤန့ၣ်နီၤ ထီဒါဝဲဒၣ် တၢ်ဘူၣ်တၢ်ဘါတနီၤနီၤ တၢ်ဘူၣ်တၢ်ဘါမတၤဒ်လဲၣ် တသ့ၣ်ညါဘၣ်နာ်က့ တဲဒၣ်တၢ်ဘူၣ်တၢ်ဘါတနီၤ တနီၤနီၤဒ်န့ၣ် ဘၣ်ဃးလၢတၢ်အိၣ်ဆူၣ်အိၣ်ချ့ တနီၤန့ၣ်နီၤ တဖိးမံလိာ်သးဘၣ်အဃိ တအဲၣ်ဒိးဆဲးဘၣ်လၢတၢ်ဂ့ၢ်အါမံၤမ့ၢ်နီၤ. ဒ်လဲၣ်ဂ့ၤန့ၣ်နီၤ company တနီၤန့ၣ် တဲဝဲဒၣ်လၢနီၤ အဝဲသ့ၣ်နီၤ company တဖျၢၣ်နီၤ တမ့ၢ်တနီၤ company တဖျၢၣ်လၢအမံၤမ့ၢ်ဝဲဒၣ်နီၤ MGM နီၤ resort ဒၣ်ဝဲနီၤ တဲဒၣ်လၢအဝဲအပှၤမၤတၢ်ဖိဒၣ်ဝဲနီၤ မ့ၢ်တဆဲးကသံၣ်ဒီသဒၢဘၣ်န့ၣ် မ့ၢ် test ဝဲဒၣ် COVID-19 positive ဒီးမ့ၢ်ဘၣ်အိၣ်လၢဟံၣ်န့ၣ် တၢ်တဟ့ၣ်အီၤစ့ဘၣ်နီၤ တဟ့ၣ်အီၤစ့ဘၣ်. ဒ်န့ၣ်အသိးနီၤ မ့ၢ် test ကွၢ်အသးန့ၣ် အကစၢ်ဘၣ်ဟ့ၣ်ဝဲဒၣ်စ့. ဘၣ်မနုၤဃိလဲၣ်နီၤ Tyson company ဒၣ်ဝဲ ဒီး company တဘျုးဖျၢၣ်ဒၣ်ဝဲန့ၣ်နီၤ အဝဲသ့ၣ်တၢ်လိာ်ကွီၢ်ဝဲဒၣ်အီၤနီၤ ပှၤမၤတၢ်ဖိဒၣ်ဝဲဟံၣ်ဖိဃီဖိမ့ၢ်သံန့ၣ် လိာ်ကွီၢ်ဝဲဒၣ် company နီၤ တဲဒၣ်လၢ မၤတၢ်လၢ company ဒိးန့ၢ်ဘၣ် COVID-19 ခီဖျိလၢနတကတဲာ်ကတီၤတၢ် နတကွၢ်ထွဲဂ့ၤဘၣ်အဃိ ဒီးဟံၣ်ဖိဃီဖိသံဒီးလိာ်ကွီၢ်ဝဲ. လၢတၢ်န့ၣ်အဃိန့ၣ် တခီဒ်အံၤန့ၣ် company အံၤန့ၣ် အဲၣ်ဒိးဒီသဒၢလီၤအသး တအဲၣ်ဒိးဝဲဒၣ်လၢနီၤ တၢ်လိာ်ကွီၢ်ဒီးအဝဲသ့ၣ်ညီနုၢ်န့ၣ် ဘၣ်ဟ့ၣ်စ့လၢအကကွဲၢ်ညါနီၤ. အဃိသတးန့ၣ် အဝဲသ့ၣ်သူဝဲဒၣ်စ့လၢအဝဲန့ၣ် ကဆဲးန့ၢ်ဝဲဒၣ်ကသံၣ်ဒီသဒၢ ဒ်သိး ပှၤမၤတၢ်ဖိဒၣ်ဝဲနီၤ တၢ်သံတၢ်ပှၢ်ဒ်န့ၣ် သုတအိၣ်ထီၣ်ဒီးသုတဘၣ်ဒိအဝဲသ့ၣ်တဂ့ၤ. Tyson company ဒၣ်ဝဲန့ၣ် အသူဝဲဒၣ်စ့နီၤ နွံကကွဲၢ်ဃၣ်ဃၣ်ညါနီၤ နွံကကွဲၢ်ဃၣ်ဃၣ်ညါလၢကမၤလီၤတံၢ်ဒၣ်လၢအပှၤမၤတၢ်ဖိသ့ၣ်တဖၣ်န့ၣ်နီၤ ကဆဲးဘၣ်ဝဲဒၣ်ကသံၣ်ဒီသဒၢအဂီၢ်နီၤ. ကရင်လိုပြောနေပါတယ်. တဲလၢပှၤကညီကျိာ်လံ တနၢ်ပၢၢ်ဘၣ် တဲလၢကီၢ်လၤသူကျိာ်. Okay နီၤ အဝဲန့ၣ် တဟါညါအံၤန့ၣ်နီၤ တၢ်ကစီၣ်လီၤဆီသ့ၣ်တဖၣ်န့ၣ်နီၤ ကမ့ၢ်ဒၣ်ပှဲၤအံၤနီၤ အိမ်စောင့်အစိုးရန့ၣ်နီၤ အိမ်စောင့်အစိုးရန့ၣ် ကဲဝဲဒၣ်တၢ်တဒုအံၤနီၤ. အဝဲအံၤန့ၣ် မင်းအောင်လှိုင်နီၤ အိမ်စောင့်အစိုးရ အိမ်စောင့်အစိုးရ အိမ်စောင့်အစိုးရ. Okay, တၢ်ဘိးဘၣ်သ့ၣ်ညါနီၤ တၢ်ဘိးဘၣ်သ့ၣ်ညါန့ၣ်နီၤ တနွံညါနွံကတၢၢ်န့ၣ် တၢ်ကမၤဝဲဒၣ်နီၤ မၤထူရၣ်မုၢ်နံၤလၢ Omaha, Nebraska နီၤ. အဃိသတးန့ၣ်နီၤ ယကလဲၤဝဲဒၣ်ဖဲန့ၣ်နီၤ ယကလဲၤဝဲဒၣ်ဖဲန့ၣ်အဃိသတးန့ၣ်နီၤ ဒီပုၢ်ဝဲၢ်လၢအဲၣ်ဒိးဟ့ၣ်ဝဲဒၣ်သိၣ်မၤဘူၣ်လၢတၢ်ကတ့ထီၣ်ဝဲဒၣ် တၢ်ဆါဟံၣ်လၢကီၢ်သူလ့ၤန့ၣ်နီၤ အဝဲန့ၣ် သုမ့ၢ်ထံၣ်ယၤလၢဖဲန့ၣ် သုဟ့ၣ်ယၤသ့နီၤ. ဘၣ်မနုၤဃိလဲၣ် အဝဲန့ၣ် အဒိမ့ၢ်နီၤ ပှၤဘိးဘၣ်သ့ၣ်ညါလီၤ မ့ၢ်အိၣ်အီၤန့ၣ်န့ၣ် တၢ်ဂ့ၢ်ကီတအိၣ် မ့ၢ်တအိၣ်အီၤန့ၣ်န့ၣ် အိၣ်လီၤ သုမ့ၢ်ထံၣ်ယၤလၢ ground န့ၣ် သုဟ့ၣ်ယၤသိၣ်မၤဘူၣ်မ့ၢ်နီၤ. အဝဲန့ၣ် သုမ့ၢ်အဲၣ်ဒိးဟ့ၣ်မ့ၢ်နီၤ အဝဲန့ၣ် ဘၣ်မနုၤဃိလဲၣ် ယသးလီၤမၤစၢၤဝဲဒၣ်ယဲၢ်မၢလၢအဝဲန့ၣ် တၢ်ကတ့ထီၣ်ဝဲဒၣ်တၢ်ဆါဟံၣ်ဆါဒၢဝဲန့ၣ်မ့ၢ်နီၤ. ဒီးအဝဲန့ၣ်သးစၢ်နီၤ သးစၢ်ဒူၣ်အဝဲမၤစၢၤစ့ၢ်ကီးယၤလၢနီၤ ကထုးထီၣ်ဝဲဒၣ် T-shirt နီၤ T-shirt န့ၣ်နီၤ ကထုးထီၣ်ဝဲဒၣ်လၢ We Love KNLA နီၤ. ဒီး T-shirt လၢပထုးထီၣ်ဝဲအံၤန့ၣ်နီၤ အစ့န့ၣ်နီၤ စ့လၢအမျးမ့ၢ်နီၤ စ့လၢအမျးန့ၣ် ကလဲၤဝဲဒၣ်လၢတၢ်မၤစၢၤဝဲဒၣ်နီၤ အဝဲန့ၣ် တၢ်ဆါဟံၣ်ဆါဒၢလၢပသုးမုၢ်သံၣ်ဘိအဂီၢ်နီၤ. ဘၣ်မနုၤဃိလဲၣ် ပသူဝဲဒၣ်အဝဲသ့ၣ်အမံၤမ့ၢ်ဧါနီၤ We Love KNLA အဃိသတးန့ၣ် ကထုးထီၣ်ဝဲဒၣ် design ဖဲလဲၣ်တခါလဲၣ်အီၤဒ်န့ၣ် အဝဲသ့ၣ်ဟ့ၣ်ယၤအဒိမ့ၢ်နီၤ. ထုးထီၣ်မ့ၢ်ဝံၤအီၤဒ်န့ၣ်နီၤ ပှၤလၢအမ့ၢ်သးလီန့ၣ် ယက distribute မ့ၢ်နီၤ. ဒီးအဒိဒ်သိး community တခါတခါန့ၣ် ယကဟ့ၣ်လီၤအဝဲန့ၣ် ရှဲဖိန့ၢ်ပှၤတဂၤဂၤဒီး သုလဲၤမၤန့ၢ်ကန့ၣ်မ့ၢ်နီၤ. အဝဲန့ၣ်နီၤ မ့ၢ်ဝဲဒၣ်တၢ်ဒုးသ့ၣ်ညါန့ၣ်လီၤ. Okay နီၤ တဟါညါအံၤန့ၣ်နီၤ တၢ်ကစီၣ်န့ၣ် ကမ့ၢ်ဝဲဒၣ်ပှဲၤအံၤလီၤနီၤ. တၢ်ဘျုးကိးဂၤဒဲးနီၤ လၢသုဒိကနၣ်ဒၣ်တၢ်ကစီၣ်နီၤ တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤ ဆီၣ်ထွဲယၤလၢ thumbs up တဂ့ၤ ကွဲးလီၤဒၣ် comment နီၤ. ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ်နီၤ subscribe စ့ၢ်ကီးလၢ channel ဖီလာ်တက့ၢ်နီၤ. နၤလၢအဂ့ၤကိးဂၤဒဲး bye bye.